ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး, ထံၣ်လိာ်ကဒီးသးလၢတၢ်ကစီၣ်ကဒီးလံနီၤ. တဟါညါအံၤ အဲၣ်ဒိးတဲပၠးဝဲဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤသ့ၣ်တဖၣ်လၢကဲထီၣ်သးခဲခဲအံၤ တၢ်လီၢ်အါတီၤ, ဒီးတၢ်ကစီၣ်လၢမ့ၢ်ဘၣ်ထွဲဘၣ်ဃးဝဲဒၣ်လၢတၢ်ကဲထီၣ်သးလၢသုးက့တဘ့ၣ်ဒီးတဘ့ၣ်တၢ်အိၣ်သး တၢ်ဒုးတၢ်ယၤပာ်ဖှိၣ်သ့ၣ်တဖၣ်ဒုန့ၣ် တဟါညါဒ်တပာ်ဖျါလၢၤဘၣ်နီၤ. ဘၣ်မနုၤအဃိလဲၣ် ဒီပုၢ်ဒီဝဲၢ်, ယထံၣ်စ့ၢ်ကီး ဖ့သ့ၣ်တဖၣ်န့ၣ် အဝဲဟးထီၣ်ဝဲလၢကညီကျိာ်အိၣ်ဒီး ဒီပုၢ်ဒီဝဲၢ်တနီၤနီၤဖးဘၣ်ဝဲလံအဃိ ကနၢ်ပၢၢ်ဝဲလီၤနီၤ. အဃိသတးဒီးတၢ်ဂ့ၢ်လၢအရ့ဒိၣ်လၢကပာ်ဖျါန့ၣ် ဒီပုၢ်ဒီဝဲၢ်တနံၤညါအံၤန့ၣ်နီၤ တၢ်ကစီၣ်န့ၣ်အိၣ်ဝဲဒၣ်ခံခါ, ဒီးတၢ်ကစီၣ်တၢတခါန့ၣ် ယကလဲၤဝဲဒၣ်လၢဘၣ်ထွဲဘၣ်ဃးဝဲဒၣ်လၢ တနံၤညါအံၤနီၤ အဝဲသုးက့ 6 ပသ့ၣ်ညါဘၣ်ဝဲဒၣ်လၢသုးရ့ၣ် 27 ခီပရးသုးကျိၤထီၣ်မၤရှဲမၤပျီက့ၤဝဲဒၣ်တီနံၤ တၢ်လီၢ်လၢမီၤစိရိၤသုးဟဲဆီလီၤတၢ်လီၢ်တတီၤနီၤ အဝဲသ့ၣ်ထီၣ်မၤရှဲမၤပျီကပိာ်ပာ်ဖဲန့ၣ် ဒီးမၤထံၣ်ဘၣ်ဝဲဒၣ်လၢတၢ်ဖိတၢ်လံၤသ့ၣ်တဖၣ် အဝဲန့ၢ်ဘၣ်က့ၤဝဲတနီၤ ဒီးမီၤစိရိၤသုးသ့ၣ်တဖၣ်တၢ်အိၣ်သးလၢကျဲဒ်လဲၣ်. ဒီးတၢ်ကစီၣ်ခံခါတခါန့ၣ် အဲၣ်ဒိးပာ်ဖျါဒီပုၢ်ဒီဝဲၢ်ဘၣ်ဃးဝဲဒၣ်တၢ်ဂ့ၢ်တခါအံၤဒ်န့ၣ် ယထံၣ်အခိၣ်တီယ post လၢစ့ၢ်ကီးလၢယ Facebook အပူၤယဲမ့ၢ်နီၤ. သနာ်က့တဟါညါဟးထီၣ်ဝဲဒၣ်လၢတၢ်ကစီၣ်ဝဲၤကျိၤဝဲၤဒ့ဒီဒိၣ်လံမ့ၢ်နီၤ. မီၤစိရိၤအသုးဒီမါဝၤခံဂၤလၢအဟဲမၤသကိးတၢ်ဒီး CDM ဖဲ 2021 ဒီးဟဲမၤသကိးတၢ် ဟဲနုာ်လီၤလၢကီၢ်သူလ့ၤတၢ်ပၢဟီၣ်ကဝီၤပူၤ, ဒီးအဝဲသ့ၣ်န့ၣ်ဟဲအိၣ်ဖးယံၤညါမ့ၢ်နီၤ မ့ၢ်ပှၤလၢအဆိကတၢၢ် ပတဲသ့လီၤ အဝဲသ့ၣ်ဒီမါဝၤခံဂၤန့ၣ် ခဲအံၤန့ၣ် က့ၤဃ့ၢ်ဖျိးကဒါက့ၤ ဒီးက့ၤစံၣ်နုာ်လီၤက့ၤလၢမီၤစိရိၤအပူၤလံနီၤ. ဒီးတၢ်ဂ့ၢ်တၢ်ကျိၤတၢ်ဘၣ်ထွဲသ့ၣ်တဖၣ်ဒ်လဲၣ်န့ၣ် ယကတဲပၠးဝဲဒၣ်ဒီပုၢ်ဒီဝဲၢ်န့ၣ်လီၤ. အဃိသတးန့ၣ် ပကလဲၤဝဲဒၣ်လၢတၢ်ကစီၣ်တၢတပတီၢ်န့ၣ်လီၤ. အဝဲဒၣ်တၢတပတီၢ်န့ၣ်မ့ၢ်ဝဲဒၣ်တနံၤညါအံၤမ့ၢ်နီၤ ဒီပုၢ်ဒီဝဲၢ် October 7 သီ 2022 အနံၤ တနံၤဂီၤခီကီၢ်သူလ့ၤတၢ်ပၢဟီၣ်ကဝီၤ ကညီဒီကလုာ်စၢဖှိၣ်ကရၢပၢဆှၢဟီၣ်ကဝီၤသုးက့နီၣ်ဂံၢ် 6 ဒူပျၢ်ယၤကီၢ်ရ့ၣ် ကီၢ်သူလ့ၤသုးမုၢ်ဒိၣ် အဝဲတၢ်ပၢ လၢအမ့ၢ်ဝဲဒၣ် ကီၢ်သူလ့ၤသုးမုၢ်ဒိၣ် KNLA သုးရ့ၣ် 27 သုးကျိၤ အဝဲခီပရၤသုးကျိၤ ဒီးအဝဲသုးရ့ၣ် အဝဲဒီးသုးက့သုးကျိၤပာ်ဖှိၣ်သုးဒ့ခံ ဒီးသိၣ်မှံၤသုးသ့ၣ်တဖၣ်မ့ၢ်နီၤ. တနံၤညါအံၤန့ၣ် အသ့ၣ်ထီၣ်မၤရှဲမၤပျီက့ၤဝဲဒၣ်တၢ်လီၢ်တတီၤ လၢမီၤစိရိၤအသုးလၢဟဲအိၣ်ဆီလီၤအသးလၢ အဝဲဒၣ်ဟဲဂုာ်န့ၢ်ဆူၣ်ဟီၣ်ကဝီၤတၢ်လီၢ်ဒီး ဟဲအိၣ်ဆီလီၤအသးဖဲ တီနံၤသဝီအကပၤတၢ်လီၢ်တတီၤလၢအမ့ၢ်ဝဲဒၣ် ဒဲလၢဒဲအိၣ်ဝဲဒၣ်ဖဲန့ၣ်သၢဖျၢၣ်န့ၣ်နီၤ. တနံၤညါပသ့ၣ်ညါဘၣ်ဝဲဒၣ်လၢမီၤစိရိၤအသုးလၢအိၣ်ဖဲန့ၣ်တဒူၣ်လၢအမ့ၢ်ဝဲဒၣ် ခမရ 104 အပှၤသ့ၣ်တဖၣ်န့ၣ် ခီပရၤသုးကျိၤဒီးသိၣ်မှံၤသုးသ့ၣ်တဖၣ် လဲၤထီၣ်မၤရှဲမၤပျီဝံၤတၢ်လီၢ်ဆၢကတီၢ်ခါ အဝဲသ့ၣ်စံၣ်ဝံၤခဲလၢာ်ဃ့ၢ်ဖျိးဝံၤဝဲမ့ၢ်နီၤ. မီၤစိရိၤသုးသ့ၣ်တဖၣ်န့ၣ် ဃ့ၢ်ဖျိးဝံၤဝဲစံၣ်ဝဲဒၣ် ဒီးဖဲအဝဲသ့ၣ်စံၣ်အခါန့ၣ်နီၤ အဝဲသ့ၣ်တၢ်ဖိတၢ်လံၤလၢကၠီၤဝဲဒၣ်တချုးဘၣ်အိၣ်တီၢ်ဝဲဒၣ်ဒီဒူၣ်ဒီထၢ လီၤဆီဒၣ်တၢ်ဒ်အမ့ၢ်ဝဲဒၣ် အဝဲတၢ်အီၣ်တၢ်အီမ့ၢ်ဂ့ၤ တၢ်ဖိတၢ်လံၤသ့ၣ်တဖၣ်မ့ၢ်ဂ့ၤ ဒီးဘုၣ်သူၣ်ဘုၣ်သးသပၢၤနီၣ်ဒိသ့ၣ်တဖၣ်အိၣ်တီၢ်ဝဲဒၣ်ဖဲန့ၣ်န့ၣ်လီၤ. ဒီးပမ့ၢ်နုာ်လီၤကွၢ်လၢ ခီပရၤ page အပူၤဖဲဖဲန့ၣ် ပကထံၣ်ဘၣ်ဝဲဒၣ်လၢတၢ်ဂီၤသ့ၣ်တဖၣ်အိၣ်ဖျါသးန့ၣ်လီၤ. ဒီးဖဲန့ၣ်စ့ၢ်ကီးပသ့ၣ်ညါဘၣ်ဝဲဒၣ်လၢမီၤစိရိၤအသုးသ့ၣ်တဖၣ်န့ၣ် ဖဲတၢ်အိၣ်တီၢ်ဝဲဒၣ်အဃးတဖျၢၣ် ဒီးတၢ်ဖိတၢ်လံၤအဂၤသ့ၣ်တဖၣ်ဆၢကတီၢ်ခါန့ၣ် တၢ်နုာ်လီၤသမံသမိးကွၢ်ဝဲဒီးတၢ်ထံၣ်ဝဲဒၣ်အိၣ်ဝဲဒၣ်လၢ RPG အချံတဖျၢၣ် ဒီးအဘျါအ့ၣ်တတီၤ RPG ချံလၢပှၤခးယါတီၤန့ၣ်မ့ၢ်နီၤ. တၢ်ဆၢဘၣ်ဝဲ RPG ဆၢဘၣ် RPG 5 ဒူၣ်န့ၣ် နဘၣ်ခးထွဲဒီးယါတီၤအချံ ယါတီၤတတီၤဒီးချံတဖျၢၣ် ဝံၤလီၤဒ်အလီၢ်ခံန့ၣ် တၢ်မၤန့ၢ်စ့ၢ်ကီးဒီး phone တဖျၢၣ် ဒီးတၢ်မၤန့ၢ်စ့ၢ်ကီးဝဲဒီးထူလွဲသ့ၣ်တဖၣ်ဒီဒူၣ်ဒီထၢ. ထူလွဲသ့ၣ်တဖၣ်အံၤန့ၣ် တၢ်သ့ၣ်ညါဘၣ်ဝဲဒၣ်လၢမီၤစိရိၤအသုးသ့ၣ်တဖၣ်အံၤန့ၣ် ဖဲအဝဲသ့ၣ်ဟဲနုာ်လီၤဆူၣ်လၢကီၢ်သူလ့ၤတၢ်ပၢဟီၣ်ကဝီၤပူၤအဆၢကတီၢ်အခါ ဖဲဟဲဘၣ်လၢကျဲသဝီသ့ၣ်တဖၣ်န့ၣ် အဝဲသ့ၣ်ကမျၢၢ်သ့ၣ်တဖၣ်ဃ့ၢ်သဒၢကွံာ်သးလၢတၢ်ဒုးအပူၤအဆၢကတီၢ်အခါ ဟံၣ်ဃီအိၣ်လီၤတဲာ်သ့ၣ်သ့ၣ်တဖၣ်န့ၣ် မီၤစိရိၤသုးသ့ၣ်တဖၣ်အံၤ ထီၣ်မၤဟံးန့ၢ်ဝဲပှၤတၢ်ဖိတၢ်လံၤသ့ၣ်တဖၣ်ဒီးဟးစိာ်ဝဲဒၣ်န့ၣ် တၢ်သ့ၣ်ညါထွဲဝဲဒၣ်တၢ်ဂ့ၢ်တၢ်ကျိၤဝဲန့ၣ်လီၤ. လၢတၢ်ဂ့ၢ်တၢ်ကျိၤဝဲအဖီခိၣ်အဃိန့ၣ် တၢ်ထံၣ်က့ၤဝဲဒၣ် တၢ်န့ၢ်က့ၤဝဲဒၣ်ထူလွဲတနီၤ မ့ၢ်ဝဲဒၣ်ကမျၢၢ်သ့ၣ်တဖၣ်အတၢ်ဖိတၢ်လံၤန့ၣ် အဝဲဒၣ်ပသ့ၣ်ညါဘၣ်ဝဲဒၣ်လၢ အဝဲဒၣ် ခီပရၤ အ page စ့ၢ်ကီးပာ်ဖျါထီၣ်ဝဲဒၣ်လၢတၢ်ကစီၣ်အမဲာ်ညါပူၤ ဒီးတၢ်အီၣ်တၢ်အီသ့ၣ်တဖၣ် ဒီးတၢ်ဖိတၢ်လံၤ တၢ်ဆံးတၢ်နိ တၢ်ခုၣ်ထံသ့ၣ်တဖၣ်လၢအဂုာ်န့ၢ်ဆူၣ်န့ၢ်ဝဲလၢပှၤ site ပူၤမ့ၢ်ဂ့ၤ site ကစၢ်တအိၣ်လၢၤဘၣ် ပှၤစံၣ်လီၤဒီး site ပှၤဟးမၤဟံးန့ၢ်ဝဲတၢ်သ့ၣ်တဖၣ်န့ၣ်လီၤ. ဒီးတနံၤစ့ၢ်ကီးပသ့ၣ်ညါဘၣ်ဝဲဒၣ်ဖဲတီနံၤသဝီကပၤန့ၣ် တီနံၤသဝီကပၤတၢ်လူၢ်ခိၣ်န့ၣ် မီၤစိရိၤအသုးလၢအိၣ်လီၤတဲာ်သ့ၣ်တဖၣ်န့ၣ် ဘၣ်သဂၢၢ်ခးလီၤဒီးကဒီးအသးဒီးသုးရ့ၣ် 27 အပှၤစ့ၢ်ကီး လၢတၢ်ထီၣ်ခးတၢ်တနံၤညါအံၤအတီၢ်ပူၤန့ၣ် မုၢ်ထူၣ်ဆၢကတီၢ်ခီဖျိလၢ သုးရ့ၣ် 27 ခီပရၤသုးကျိၤ ဒီးသုးက့သုးရ့ၣ်သုးဒ့ခံအပှၤသ့ၣ်တဖၣ် sniper တၢ်သ့တၢ်ဘၣ်အဃိ တၢ်ခးဝဲဒၣ်မီၤစိရိၤအသုးတကဝီၤညါသံကဒီးဝဲဒၣ်သၢဂၤန့ၣ်လီၤ. ဒီးတၢ်သံတၢ်ဘၣ်တၢ်ဘၣ်ဒိဘၣ်ထံးစ့ၢ်ကီးတအိၣ်ဝဲဒၣ်နီတဂၤဘၣ် လၢကီၢ်သူလ့ၤသုးမုၢ်ဒိၣ်တကပၤ မ့ၢ်ဂ့ၤ ခီပရၤသုးမုၢ်ဒိၣ်တကပၤမ့ၢ်ဂ့ၤ သုးမုၢ်ဒိၣ်လၢ ပၢၢ်ဆၢသကိးတၢ်လၢဒုးနီၣ်ဟးထီၣ်ဝဲမီၤစိရိၤသုးတဖုအံၤန့ၣ် လၢအဝဲသ့ၣ်အိၣ်တပၤတၢ်ဘၣ်ဒိဘၣ်ထံးတအိၣ်ဝဲဒၣ်နီတပၤဘၣ်န့ၣ်လီၤ. အဝဲတၢ်ဂ့ၢ်တၢ်ကျိၤန့ၣ်မ့ၢ်ဒၣ်ဒ်န့ၣ်လီၤ. ကွဲးဝဲဒၣ်ဒ်န့ၣ်မ့ၢ်နီၤ. အဃိသတးဒီးပကလဲၤကဒီးဝဲဒၣ်လၢတၢ်ကစီၣ်ခံပတီၢ်တပတီၢ်မ့ၢ်နီၤ ဒီပုၢ်ဒီဝဲၢ်သ့ၣ်မ့ၢ်နီၤ. ဒီးတၢ်ဂ့ၢ်တၢ်ကျိၤတခါအံၤဒ်န့ၣ် ခိၣ်တိန့ၣ်ယထံၣ်ဒီး သနာ်က့န့ၣ် အဝဲတၢ်ဒီမါဝၤခံဂၤန့ၣ် ဘၣ်တဘၣ်န့ၣ်သုကထံၣ်ဘၣ်အီၤ အဝဲဒၣ်အဟးဒိလီၤတၢ်ဂီၤမူ အဟးတၢ်လီၢ်ဒီဒူၣ်လၢပှၤကညီဖိကျါမ့ၢ်ဂ့ၤ, ဒီးကူကၤစ့ၢ်ကီးတဆ့ကၤကညီဒီးလဲၤလၢပှၤသုးဖိတၢ်လီၢ်မ့ၢ်ဂ့ၤ, ဒီးဖီဒုးအီၣ်ဖီဒုးအီၣ်ပှၤသုးဖိမ့ၢ်ဂ့ၤန့ၣ် အဝဲပာ်လီၤဝဲတဘျုးဘျီညါ ပထံၣ်ဘၣ်ဒ်န့ၣ်မ့ၢ်နီၤ. ဒီးအဝဲဒၣ်ပကတဲလၢ ပှၤလၢဟဲဃ့ၢ်မှံဟးဖျိးတဖၣ်န့ၣ် ပတြၢၤအီၤအါမး. အဃိသတးန့ၣ် တနံၤညါအံၤ တၢ်ဂ့ၢ်တၢ်ကျိၤန့ၣ် မ့ၢ်ဒၣ်ဒ်အံၤမ့ၢ်နီၤ, 2022 အတီၢ်ပူၤ လါအီးကထိဘၢၣ် သီ 10 ပထံၣ်လၢပှၤ post လီၤပာ်လီၤဒီး တဘျုးသီလံမ့ၢ် သနာ်က့န့ၣ် တၢ်ဂ့ၢ်တၢ်ကျိၤကွဲးဒၣ်ဝဲဒၣ်ဒ်အံၤမ့ၢ်နီၤ, သ့ၣ်လူၤဖီၣ်အံၤဝဲတချုးလၢၤဘၣ်မ့ၢ်နီၤ, ခီဖျိလၢလူၤဖီၣ်ဝဲတချုးလၢၤဘၣ်အဃိန့ၣ် တၢ်ဂ့ၢ်န့ၣ်ဟဲကဲသးဒ်အံၤ တဲဝဲဒၣ်, ဖဲမီၤစိရိၤသုးဟံးထီၣ်တၢ်စိတၢ်ကမီၤအဆၢကတီၢ်အခါ ကမျၢၢ်သ့ၣ်တဖၣ်ထီဒါသကိးဝဲဒၣ်သုးမီၤစိရိၤအဆၢကတီၢ် ဒုးအိၣ်ထီၣ်ဝဲတၢ်ကရၢကရိအဆိကတၢၢ်တဖု တၢ်ကရၢကရိလၢအမ့ၢ်ဝဲ CDM သ့ၣ်တဖၣ်မ့ၢ်ဂ့ၤ PDF တၢ်ကရၢကရိအါဖုအကျါ CDM တၢ်ကရၢကရိအပူၤ ပှၤလၢ 2021 အဆိကတၢၢ် ပှၤလၢဟဲနုာ်လီၤမၤသကိးတၢ်န့ၣ် မ့ၢ်ဝဲဒၣ် မီၤစိရိၤအသုးအဒီမိၢ်ဝၤခံဂၤ လၢအမ့ၢ်ဝဲဒၣ်အဝၤန့ၣ် မ့ၢ်ဝဲဒၣ်သရၣ်သၢပလ့ပတီၢ် ဒီးအမါန့ၣ်မ့ၢ်ဝဲဒၣ်သုးဖိပတီၢ်န့ၣ်လီၤ. ဒီးတၢ်ဒီမိၢ်ဝၤခံဂၤအံၤန့ၣ် မီၤစိရိၤသုးဒီမိၢ်ဝၤခံဂၤန့ၣ် အဝၤန့ၣ်မံၤဝဲဒၣ်ဖၠိဝ့ၤအူ, ဒီးအမါမံၤဝဲဒၣ်လၢမၢ်ခံသွဲန့ၣ် ဒီမိၢ်ဝၤခံဂၤအံၤနီၤ ဘီၣ်ပလုာ်ကကုာ်နီၤအမါန့ၣ်, ဒီးအဝဲသ့ၣ်ခံဂၤဟဲနုာ်လီၤမၤဝဲဒၣ် CDM အဆိကတၢၢ်, ဒီးဟဲပာ်လီၤစုကဝဲၤစ့ၢ်ကီး, ဒီးဟဲမၤသကိးတၢ်ဒီးအဝဲဒၣ် ပှၤဖီၣ်စုကဝဲၤ ပမ့ၢ်တဲတၢ်ကတိၤလၢကညီဖိသ့ၣ်တဖၣ်ဒီး အဝဲသ့ၣ်န့ၣ် ဟူးဂဲၤဝဲဒၣ်လၢ ဝံစိာ်တီဆၢဝဲၤကျိၤ ဒီးထီၣ်ကူးယ့ၣ်နီၤ မၤစၢၤတၢ်, ဒီးအဝဲသ့ၣ်ဟးမၤစၢၤတၢ်လၢတၢ်လီၢ်အါတီၤအကျါ လဲၤဝဲဒၣ်လၢ CDM တၢ်ကရၢကရိအကျါမ့ၢ်ဂ့ၤ, တၢ်အိၣ်တၢ်ဆိးအလီၢ်လၢအိၣ်ဆီလီၤသးလၢကညီတၢ်ပၢၢ်ဆၢဟီၣ်ကဝီၤပူၤ, ဒီးသ့ၣ်ညါဘၣ်လၢ NUG အကျါမ့ၢ်ဂ့ၤ အဝဲလဲၤဝဲ, PDF အကျါမ့ၢ်ဂ့ၤ အဝဲလဲၤဝဲ, ဒီးပှၤသ့ၣ်ညါအီၤအါအါဂီၢ်ဂီၢ်, ဒီးရ့မုၣ်ရ့သကိးစ့ၢ်ကီးအါအါဂီၢ်ဂီၢ်အဃိနီၤ, လၢတၢ်ဂ့ၢ်ဝဲအံၤအဖီခိၣ်အဃိ အဝဲမ့ၢ်ပှၤလၢတိစၢၤမၤစၢၤတၢ် ဒီးဟးလူၤမၤစၢၤတၢ်လၢအံၤလၢဘၣ် မ့ၢ်ဒၣ်တၢ်အယီၤအဘျၣ်သ့ၣ်တဖၣ်အဃိ တနံၤညါအံၤပသ့ၣ်ညါဘၣ်ဝဲဒၣ်လၢတဲဝဲဒၣ် စးထီၣ်ဝဲဒၣ်ဖဲအဝဲဒၣ်လါ အီးကထိဘၢၣ်ထီၣ်ဝဲဒၣ် တဲဝဲဒၣ်ဖဲ 5 သီ ဒီး 6 သီ ဖဲန့ၣ်အဆၢကတီၢ်ခါန့ၣ် 5 သီဒီး 6 သီနီၤ, ပတဲ 5 သီလၢခီလၢ 6 သီလံဒ်န့ၣ်မး ဖးဖီမုၢ်အဆၢကတီၢ်ဖဲန့ၣ်အခါန့ၣ် တဲဝဲဒၣ် တၢ်ဒီမိၢ်ဝၤခံဂၤလၢအမ့ၢ်ဝဲဖၠိဝ့ၤအူ ဒီးမၢ်ခံသွဲဒီမိၢ်ဝၤခံဂၤအံၤန့ၣ် အဝဲသ့ၣ် အဝဲဆဲးကျိးဝဲဒီး BGF မ့ၢ်နီၤ, ဆဲးကျိးဝဲဒီး BGF ဒီးအဝဲပၣ်ဃုာ်ဝဲဒၣ်ဒီးပှၤလၢမၤတၢ်လၢ CDM တၢ်ကရၢကရိ အဝဲအလီၢ်လံၤတဂၤ လၢအမံၤမ့ၢ်ဝဲဒၣ်ကိးဝဲဒၣ်မံၤလၢ အဝဲမတၤလဲၣ် မုၢ်ကီၢ်န့ၣ်ကိး အဝဲဒီးစၤဒၤအ့နီၤ, ဒီးဒီးစၤဒၤအ့တဂၤစ့ၢ်ကီးနီၤ, အဝဲသ့ၣ်သၢဂၤန့ၣ် ပီလိာ်သးဒီးဆဲးကျိးဝဲဒီး BGF, ဆဲးကျိးဒီး BGF ဝံၤဒီး အဝဲသ့ၣ်က့ၤနုာ်လီၤဝဲဒၣ်ဆူသုးမီၤစိရိၤအစုဒုၣ်စုတီၤဖီလာ်လံန့ၣ်လီၤ. အဃိသတးဒီး အဝဲဖဲတချုးလၢအဝဲသ့ၣ်က့ၤဘၣ်အခါန့ၣ် အဝဲသ့ၣ်န့ၣ်အိၣ်တၢ်လီၢ်လၢဝ့ၢ်မဲၢ်စီး, ဝ့ၢ်မဲၢ်စီးန့ၣ်မ့ၢ်ဝဲဒၣ် အဝဲပကသ့ၣ်ညါ ပှၤသ့ၣ်ညါကိးဂၤဒဲးလီၤ. အိၣ်ဝဲဒၣ်ကီၢ်ဆၢတၢ်လီၢ်လၢကွၢ်ဆၢၣ်မဲာ်လိာ်သးဒီး ရၤမတံ မၠၣ်ဝတံ တခီတဝၢ်ဖဲန့ၣ်, ဝ့ၢ်မဲၢ်စီးဖဲန့ၣ် ဒီးဖဲန့ၣ်ပသ့ၣ်ညါစ့ၢ်ကီးလၢ NUG CDM တၢ်ကရၢကရိဖဲန့ၣ် မီၤစိရိၤအသုးလၢဟဲက့ၤပာ်လီၤစုကဝဲၤမ့ၢ်ဂ့ၤ, အဝဲဟဲက့ၤမၤသကိးတၢ်သ့ၣ်တဖၣ်မ့ၢ်ဂ့ၤန့ၣ် ပှၤပာ်ဖှိၣ်ဝဲသ့ၣ်ဖဲန့ၣ် အဒီဒူၣ်လီၤ လဲၤအိၣ်ဝဲဖဲတၢ်ကရၢကရိဖဲန့ၣ်, ဒ်န့ၣ်အသိးစ့ၢ်ကီးန့ၣ်လီၤ. ဒီးအဝဲသ့ၣ်အိၣ်ဖဲန့ၣ်ဝံၤအခါ တၢ်ဒီမိၢ်ဝၤခံဂၤအံၤန့ၣ် အဝဲလံၣ်ဝဲဒၣ်အသကိးသ့ၣ်တဖၣ်ဖဲန့ၣ်နီၤ, တဲဝဲဒၣ်လၢ အဝဲဃ့လံၣ်လံၣ်ကတဲဝဲတၢ်ဂ့ၢ်တၢ်ကျိၤတမံၤမံၤအဖီခိၣ်ဒီး ဒိးန့ၢ်ဘၣ်ဝဲစ့ဖဲန့ၣ် စ့ယိၤကလီၢ် 10 ဒီး လၢစ့ယိၤကလီၢ် 10 အံၤန့ၣ် ပၣ်ဃုာ်ပၣ်ဂီၢ်ဝဲလၢပှၤဒီမိၢ်ဝၤခံဂၤအစုပူၤဒီး ခဲအံၤက့ၤစံၣ်ကၠီၤဝဲဒၣ်ဆူ မီၤစိရိၤအသုး အဝဲတၢ် အဝဲအကလၢၤအိၣ်တပၤန့ၣ်လံန့ၣ်လီၤ. က့ၤနုာ်လီၤက့ၤလၢမီၤစိရိၤအသုးအိၣ်လံ လၢအကျါလံမ့ၢ်နီၤ, မီၤစိရိၤသုးအကျါလံ ခီဖျိလၢ မီၤစိရိၤအပှၤတၢ်က့ၤနုာ်လီၤလၢမီၤစိရိၤအိၣ်န့ၣ်မ့ၢ်နီၤ. အဝဲန့ၣ်မ့ၢ်ဒၣ်တၢ်မၤလိ, တၢ်မၤလိတမ့ၢ်တၢ်လၢအကဲထီၣ်သးချုးခံနီၢ်သး လၢပကညီဖိအကျါ ပနာ်တၢ်ညီဒီးပထံၣ်ဘၣ်က့ၤတၢ်ကီသ့တၢ်ဂ့ၢ်ဝဲန့ၣ်မ့ၢ်နီၤ. အဃိတၢ်န့ၣ်ထီဘိန့ၣ် ယဲန့ၣ် ယမ့ၢ်တဘၣ်သးကိးသုးမီၤစိရိၤ ယအဲၣ်ဒိးကိးလၢပယီၤသုးန့ၣ် တၢ်ဂ့ၢ်ဝဲန့ၣ် ဘၣ်မနုၤဃိလဲၣ် ပှၤသ့ၣ်တဖၣ်န့ၣ် တသွံၣ်ဃီတညၣ်ဃီသနာ်က့န့ၣ် တၢ်ပာ်သူၣ်ပာ်သးန့ၣ် ဒ်ပတဲတ့ၢ်အသိးလီၤ. တၢ်ဂ့ၢ်ဝဲအံၤအဖီခိၣ်န့ၣ် ယအဲၣ်ဒိးပဲာ်ထံနီၤဖးတစဲးမ့ၢ် ဒီပုၢ်ဒီဝဲၢ်မ့ၢ်နီၤ. အဝဲဒၣ် ယဆိကမိၣ်န့ၣ် အတၢ်ဘျးစဲကဘၣ်အိၣ်လီၤတံၢ်လံ. အဝဲသ့ၣ်တၢ်ဘျးစဲန့ၣ်လၢအကျိၤအကျဲန့ၣ် အတၢ်တိာ်တဲလိာ်သးန့ၣ်ကအိၣ်လံ. မ့ၢ်တအိၣ်ဘၣ်န့ၣ် အဝဲက့ၤဝဲဒ်တသ့ဘၣ်. ကက့ၤဝဲ ဒီးကက့ၤကွၢ်တၢ်အိၣ်သး, တၢ်အိၣ်သးမ့ၢ်လၢကယီကယီကယီန့ၣ် ကကဲထီၣ်ကဒီးအသးဒ်သိးလၢမၤနၢၤပျီအစိၤန့ၣ် တကမၣ်ဘၣ်. တၢ်ခဲလၢာ်န့ၣ် မ့ၢ်ဒၣ်တၢ်လီၢ်လီၢ်လၢလဲၤသးဒ်တၢ်လီၢ်လီၢ်လီၤ. ကွၢ်ကွၢ်မ့ၢ်တနာ်ဘၣ်န့ၣ် အဝဲဘၣ်မနုၤဃိလဲၣ်န့ၣ် အဃိန့ၣ် တၢ်လၢပှၤသ့ၣ်တဖၣ်အံၤန့ၣ် လၢအဝဲသ့ၣ်တဂၤခံဂၤအဃိန့ၣ် ပထံၣ်ကမၣ်ပှၤဒီတဖုဒီတဝီၢ်တသ့ဘၣ်တမ့ၢ်ဘၣ်. တၢ်အိၣ်သးဝဲန့ၣ် ကဲထီၣ်သးလံလီၤဒုန့ၣ် အခိၣ်ထံ ပှၤလၢဟဲဆိကတၢၢ် ဒီးပှၤလၢဟဲဆိကတၢၢ်က့ၤလီၤဒုန့ၣ် တၢ်ပိာ်ထွဲန့ၣ်တယံာ်ဘၣ်န့ၣ် ကအိၣ်ထီၣ်ကဒါန့ၣ်လီၤ. အဃိတၢ်န့ၣ် အဝဲ ဒ်လဲၣ်ဒ်လဲၣ်အီၤဒုန့ၣ် တုၤဖဲလဲၣ်တတုၤဖဲလဲၣ်အီၤဒုန့ၣ် ပကတဲလီၤတံၢ်ပတဲတသ့ဘၣ်. သနာ်က့န့ၣ် တၢ်အိၣ်သးဖျါထီၣ်ကဒီးကယီယီလံမ့ၢ်နီၤ. အဃိသတးဒီးလၢတၢ်ကစီၣ်တခါပာ်ဖျါထီၣ်ဝဲ ခီဖျိလၢလူၤဖီၣ်ဝဲတချုးလၢၤဘၣ်အဃိသတးဒီး တဲဝဲဒၣ် ပာ်ဖျါထီၣ်က့ၤဝဲလၢတၢ်ဂီၤပူၤ လၢတၢ်ဒီမိၢ်ဝၤခံဂၤအံၤ လၢတၢ်ကသ့ၣ်ညါထွဲ သုမ့ၢ်ထံၣ်ဘၣ်အီၤလၢတၢ်လီၢ်တလီၤတီၤလါလါဘၣ်ဆၣ်သနာ်က့ ပလီၢ်ပဒီသုသး ဒီးသုမ့ၢ်ရ့ဘၣ်အီၤလၢ Facebook မ့ၢ်ဂ့ၤန့ၣ် ကကွဲန့ၢ်လွဲန့ၢ်သုလၢတၢ် ကွဲန့ၢ်လွဲန့ၢ်အဖီခိၣ် ဒီးဝဲဒီး မ်သုက block က့ၤ Facebook တဲဝဲဒၣ်ဒ်န့ၣ်မ့ၢ်နီၤ. အဃိတၢ်ဒ်လဲၣ်ဒ်လဲၣ်အံၤဒုလီၤတံၢ်လံနီၤ တုၤလၢနက့ၤလီၤဒုန့ၣ် ဟဲတုၤလံအခါဒီး ကတဲဂ့ၤလံပာ်လီၤ နက့ၤတုၤလံလီၤ နဘၣ်တဲဂ့ၤလီၤမ့ၢ်ဧါ. နက့ၤတုၤလီၤ ကန့ၣ်မ့ၢ်ဟးက့ၤအီၤတဘၣ်နီတမံၤန့ၣ် အပှၤန့ၣ်ကက့ၤလီၤ. သနာ်က့န့ၣ် ယဆိကမိၣ်န့ၣ် ယဆိကမိၣ်န့ၣ် တကမၣ်ဘၣ်အလီၢ်ကီၢ်လီၤ. ပှၤလၢဟဲမၤသကိးတၢ်နာ်က့ၤလၢလၢ ဟဲနုာ်လီၤနာ်က့ၤလၢလၢပာ်နာ်က့ၤန့ၣ် အတၢ်မုၢ်လၢ်န့ၣ်အိၣ်လၢအလီၢ်ခံန့ၣ်အိၣ်ဒီဒူၣ်ဒီးဃီ, တၢ်ယံာ်ထီၣ်ထၢထီၣ်အသီအါထီၣ်အါထီၣ်လီၤန့ၣ် အတၢ်မုၢ်လၢ်လၢာ်လီၤ. ခီဖျိတၢ်လဲၤခီဖျိတ့ၢ်တၢ်လၢအခီၣ်ထံးမ့ၢ်တအိၣ်ဘၣ်န့ၣ် မ့ၢ်ဒၣ်တၢ်လၢအလီၢ်လီၢ်လီၤမ့ၢ်နီၤ. အဝဲ မ့မ့ၢ်ဒ်သိးပကညီဖိတနီၤန့ၣ် တၢ်တူၢ်ဘၣ်အိၣ်ဘၣ်လၢခီၣ်ထံးလံ, လဲၤတယိၣ်တယိၣ်အံၤတၢ်န့ၣ် တသးပ့ၤနီၣ်ဒီးပှၤကလုာ်ဘၣ်န့ၣ်မ့ၢ် အဝဲသ့ၣ်စ့ၢ်ကီးဒ်န့ၣ်လီၤ ဒိၣ်ထီၣ်ခိၣ်ထီၣ်လၢဝ့ၢ်ပူၤစ့ၢ်ကီးဒီး တၢ်လဲၤခီဖျိတစိၢ်တလီၢ်သနာ်က့န့ၣ် ယံာ်ထီၣ်နံၣ်ထီၣ်လါထီၣ်န့ၣ် ကဲထီၣ်ဒ်သိးအဝဲသ့ၣ်တၢ်မံမီၢ်လီၤ. အဝဲသ့ၣ်တၢ်မုၢ်လၢ်န့ၣ် ဘၣ်တဘၣ်န့ၣ် ကက့ၤလၢလီၢ်ခံသ့လၢ်လၢ်အိၣ်လီၤမ့ၢ်နီၤ. အဃိတၢ်န့ၣ် ပဘၣ်ဆိကမိၣ်ထံ အဝဲတၢ်တခါအံၤဒုန့ၣ် ကွၢ်စးတၢ်အိၣ်သးမ့ၢ်နီၤ. အဃိန့ၣ် တၢ်ဒီမါဝၤခံဂၤဒုက့ၤလံ, ပၣ်ဃုာ်ပၣ်ဂီၢ်လၢပှၤကျါလံ, အဝဲပၣ်ဃုာ်ဒီးစံယိၤကလီၢ်တဆံ. အဝဲန့ၣ် တၢ်ကစီၣ်တဟါညါဒုမ့ၢ်ဒၣ်ထဲလီၤ ဒီပုၢ်ဒီဝဲၢ်မ့ၢ်နီၤ. အဃိန့ၣ် တၢ်ကစီၣ်လၢလီၤတိၢ်လီၤဆီ တၢ်အိၣ်သးမ့ၢ်ဖျါထီၣ်သ့ၣ်တဖၣ်မ့ၢ်ဂ့ၤ တၢ်ကဲထီၣ်သးသ့ၣ်တဖၣ်မ့ၢ်ဂ့ၤ လၢကအါထီၣ်ခါဆူညါ အဝဲတၢ်လဲၤသးဒ်လဲၣ် တၢ်ကစီၣ်သ့ၣ်တဖၣ်မ့ၢ်လီၤတိၢ်လီၤဆီဒီး အဲၣ်ဒိးပာ်ဖျါန့ၢ်လၢဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. အဃိသတးတၢ်သ့ၣ်တဖၣ်အံၤဒုန့ၣ် တအိၣ်လၢပစုပူၤဘၣ်, အိၣ်ဒၣ်လၢပှၤလၢဘၣ်ထွဲဘၣ်ဃးသ့ၣ်တဖၣ် ဘၣ်ကွၢ်ဆၢၣ်မဲာ်တၢ်ဘူးဘူးတံၢ်တံၢ်သ့ၣ်တဖၣ် အသ့ၣ်တၢ်ဖံးတၢ်မၤအစုပူၤဒီး ကမ့ၢ်ဝဲအသ့ၣ်ကရဲၣ်ကကျဲၤဝဲလၢဘၣ်တစိၢ်စိၢ်န့ၣ်လီၤ. ဘၣ်ဃးလၢ တၢ်ဂ့ၢ်သ့ၣ်တဖၣ်လၢကဲထီၣ်သးအံၤန့ၣ် ဟါလၢအဂ့ၤ အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ်မ့ၢ်နီၤ. မိၢ်သုတၢ်ထံတၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ်ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်ယတၢ်ဆၢဂ့ၤသုန့ၣ်လီၤ. နၤလၢအဂ့ၤ.